နံၤနၤလၢအဂ့ၤ ဒီပုၢ်ဝဲၢ်တံၤသကိးဖိကိးဂၤဒဲး, တနံၤညါအံၤ ဘၣ်လၢယ miss န့ၢ် ယ ဒီပုၢ်ဝဲၢ်တံၤသကိးဖိသ့ၣ်တဖၣ်မ့ၢ်နီၤ, အမၤတၢ်သးဝံၣ်လၢယအိၣ်, အခါအံၤဘၣ်လၢယ miss ဝံၤ ယ mastering မ့ၢ်နီၤ, mastering နီၤ. တံၤသကိးဖိတနီၤန့ၣ် အသံကွၢ်ယၤအိၣ်ယံၤမ့ၢ်နီၤ, လၢကဘၣ် mastering ထီၣ်ဒၣ်ကလဲၣ်, ကဘၣ်လဲၤဒ်လဲၣ်, ကဘၣ်မၤမနုၤဒ်လဲၣ်. တၢ်တခါန့ၣ်ဒုး တဂၤလၢနၢ်ကုလီၤမ့ၢ်နီၤ, ဘၣ်ဆၣ်သနာ်က့သ့ၣ်န့ၣ် အထဲကန့ၢ်ဒုးအိၣ်, သနာ်က့သ့ၣ်န့ၣ် သုတဟံးသံဘၣ်သ့နီၤ, ယကတဲပျးတစဲးဖိယါဒီးနီၤ, တစဲးတမှဲၤဖိ ဒ်သိးဖဲယသ့ယဘၣ်သမျးန့ၣ်မ့ၢ်နီၤ, ယလဲၤတီၣ်ထီၣ် mastering ဒ်လဲၣ်န့ၣ်မ့ၢ်နီၤ. Okay, တံၤသကိးဖိလၢအသးစဲဝါသနာအိၣ်သ့ၣ်တဖၣ် ပကလဲၤကွၢ်ပျးဘၣ်နီၤ. Okay, ပကကွၢ်ပျးနီၤ တံၤသကိးဖိသ့ၣ်နီၤ. အဝဲဟီဒုးန့ၣ် တဂၤလၢမၤဘၣ်လီၤမ့ၢ်နီၤ. ပကတဲယၤလဲၣ် ယၤဒုး ယကွၢ်လိန့ၢ်လၢ YouTube ပူၤသ့ၣ်မနုၤသ့ၣ်က့လီၤမ့ၢ်နီၤ. တံၤသကိးဖိသ့ၣ်မ့ၢ်အဲၣ်ဒိးလဲၤကွၢ်လိလၢ YouTube လၢဃၣ်ဃၢၤသ့ၣ်န့ၣ် ကီၤလၤဝါအယိၤမနုၤဒ်လဲၣ် သိၣ်လိအိၣ်ဒီဒူၣ်မ့ၢ်နီၤ. ယဲယစးထီၣ်သူန့ၣ် အဝဲပကဆိ ယကပ့ၤဆိမ့ၢ်နီၤ, ယကပ့ၤဆိတၢ်လၢယဆွံလီၤ. တၢ်တဘျီညါအံၤန့ၣ် ယကသူဃုာ်ဒီပုၢ်ဝဲၢ် ozone 12 မ့ၢ်နီၤ, အဟးထီၣ်သီသီအံၤလီၤ. ယက mastering ထီၣ်ဒီး ozone 12 မ့ၢ်နီၤ. တၢ်လၢ ozone 12 န့ၣ် အဟးထီၣ်လီၢ်ခံကတၢၢ် 2026 ဝဲဘၣ်ယၤ, တနံၣ်ညါအံၤဒုးပှၤဖးဂ့ၤညါနီၤ. Okay, ယ mastering တၢ်ဒီး ozone 16 လီၤမ့ၢ်နီၤ. တတၢန့ၣ်န့ၣ် okay, တတၢန့ၣ် ယဆွံလီၤဝဲဒၣ် တၢ်တခါအံၤဒုးန့ၣ်နီၤ, အဝဲဘၣ်ဃးလၢ EQ, EQ န့ၣ် ပဟးခၢးက့ၤဝဲဒၣ် အဝဲဒၣ် low frequency ဘျီဒုးန့ၣ် noise frequency လၢ တဘၣ်ဘၣ်တဂ့ၤဘၣ် ပကနၣ်တမုာ်ဘၣ်သ့ၣ်တဖၣ်မ့ၢ်နီၤ. တၢ်ဒ်အံၤဒုးန့ၣ် ယခၢးဘၣ်ယၤဒီးနီၤ, တၢ်တခါအံၤဒုးန့ၣ် ယတနဲၣ်ပၠးလၢ အကဆိဆိကတ့ၤလၢၤဘၣ်မ့ၢ်နီၤ. ဒီပုၢ်ဝဲၢ်တံၤသကိးဖိသ့ၣ် သုမ့ၢ်အဲၣ်ဒိးသ့ၣ်ညါဟီဒုးန့ၣ် သုကးယၤသ့လီၤ လၢခံန့ၣ်နီၤ, ဟဲ comment လီၤ ဘျီဒုးန့ၣ် ယကတဲပၠးမ့ၢ်နီၤ. တၢ်တခါအံၤဒုးန့ၣ် ယစိာ်ဃာ်ဝဲဒၣ် frequency သ့ၣ်ယၤဒီးနီၤ, အဒိကဲ ဒီပုၢ်ဝဲၢ်တံၤသကိးသ့ၣ် သုကနၣ်ပၠးဘၣ်နီၤ. Okay နီၤ, တၢ်တခါယကပ့ၤကွၢ်နီၤ, ယကပ့ၤကွၢ်တၢ်လၢယမၤပာ်ဒူၣ်အံၤခဲလၢာ်ခဲဆ့န့ၣ် ကသီၣ်ဒ်လဲၣ်မ့ၢ်နီၤ. တၢ်တခါအံၤထဲ ပဖီၣ်ဝဲဒၣ် EQ low mid ဒီး high mid မ့ၢ်နီၤ, ပဟးမၤလီၤမၢ်အံၤဝဲဒၣ် frequency လၢပကနၣ်တမုာ်ဘၣ်သ့ၣ်တဖၣ်န့ၣ်မ့ၢ်နီၤ. ခဲကနၣ်ယပ့ၤလံနီၤ, ယကပ့ၤဃာ်မ့ၢ်နီၤ, ပ့ၤလံအဃိသတးန့ၣ်ကနၣ်ယါနီၤ. ကဲ ယကအိးထီၣ်နီၤ. Sorry, အိးထီၣ်ဟီနီၤ. အိးထီၣ်န့ၣ် သီၣ်ဆှ့ထီၣ်ဖးဒိၣ်နီၤ. ကဲပကပ့ၤ သုနၢ်ဟူဧါ. အိးထီၣ် တၢ်သ့ၣ်တဖၣ်အံၤန့ၣ် မ့ၢ်သ့ဘၣ်န့ၣ် နကဘၣ်ကနၣ်ဒီး earphone မ့ၢ်နီၤ. ဘၣ်မနုၤဃိလဲၣ် ယဲအခါအံၤဟီဒုးန့ၣ် ယဒုးကနၣ်ဒီပုၢ်ဝဲၢ်တံၤသကိးဖိသ့ၣ်န့ၣ်ဟီဒုးန့ၣ် အဝဲခီဖျိဖဲယ phone တဆီလီၤ, ယ phone တဖျၢၣ်အံၤလီၤ record န့ၢ်တၢ်ကလုၢ်အဃိသတးန့ၣ်နီၤ အသီၣ်တဆှ့မး သနာ်က့သ့ၣ်န့ၣ် ယပျး ဒ်သိးဒီးဒီပုၢ်ဝဲၢ်တံၤသကိးဖိသ့ၣ် ကသ့ၣ်ညါကနၢ်ပၢၢ်အဂီၢ်လီၤမ့ၢ်နီၤ. Okay, တၢတၢတခါန့ၣ် ယသူဝဲဒၣ် EQ မ့ၢ်နီၤ. EQ နာ်အံၤသ့ၣ်န့ၣ် ယသူဝဲဒၣ် EQ ဘၣ်ဃးဒီး mid side မ့ၢ်နီၤ. အံၤနသု FabFilter EQ မ့ၢ်အိၣ်န့ၣ် သုမၤန့ၢ်က့ၤ, အဒိ Studio One EQ ဒ်သိး Studio One EQ နာ်အံၤသ့ၣ် နသုသူန့ၢ်ခဲလၢာ်လီၤမ့ၢ်နီၤ. ဖဲ EQ အိၣ်ဒီဒူၣ် EQ ဝဲနီၤ, EQ ဝဲလဲၣ် EQ နီၤ, Pro EQ သ့ၣ်နသူန့ၣ် ဟးမၤလိ mid သ့ၣ်နၤသ့ၣ်န့ၢ်ခဲလၢာ်လီၤနီၤ, EQ သ့ၣ်တဖၣ်အံၤန့ၣ်. Okay, မ့ၢ်ဘျီဒုန့ၣ် ယသူကဒီးဝဲဒၣ် ကဲပကလဲၤလၢ Ozone ယါဒီးနီၤ, Ozone Dynamics, အဝဲ Dynamics 12 မ့ၢ်နီၤ. တၢ်လၢ Dynamic EQ န့ၣ်န့ၣ် ပကတဲဒ်လဲၣ်, အဝဲကၠီၤကဖီထီၣ်က့ၤတၢ်လၢနတၢ်သးဝံၣ်အပူၤ ပကတဲဒ်လဲၣ်နီၤ, လၢတၢ်ဝံၣ်သိဝံၣ်ဆၢလၢအလီၤမၢ်အလီၤဘၢသ့ၣ်တဖၣ်န့ၣ် အဝဲဆီၣ်ထီၣ်န့ၢ်နၤ, မ့ၢ်ဘျီဒုန့ၣ် တၢ်လၢအတလိၣ်ဘၣ်သ့ၣ်တဖၣ်န့ၣ် အဝဲဆီၣ်လီၤတံၢ်န့ၢ်နၤမ့ၢ်နီၤ, ဒ်သိးဒီး compressor တခါယ့လီၤ. ယဲယတဲတဘၣ်ယဲလဲၣ်နီၤ. OK နီၤ အဝဲအံၤန့ၣ် OK နီၤ အဝဲန့ၣ် ယကအိးထီၣ်ဘျီဒုန့ၣ် ဒုးကနၣ်သုဒီး ယကပ့ၤဘျီဒုန့ၣ် ကဒုးနၢ်သုမးနီၤ. မ့ၢ်အလီၤဆီဒ်လဲၣ် တဲဒၣ်ကတိၤကတးဘၣ် မ့ၢ်အလီၤဆီဒ်လဲၣ်မးနီၤ ကနၣ်ဘၣ် အိးထီၣ် ပ့ၤ အိးထီၣ် သုနၢ်ဟူဧါ တံၤသကိးဖိသ့ၣ် သီၣ်ဆှံထီၣ်ဖးဒိၣ်န့ၣ်ဧါ. ပ့ၤ ပ့ၤသီၣ်ဒုနီၤ သီၣ်ဒုညါနီၤ သီၣ်ညါဟူးဟူးဟွးဟွးန့ၣ်ဧါ. အိးထီၣ် န့ၣ် တၢ်ဟူးဟူးဟွးဟွးဒုန့ၣ် တၢ်သီၣ်ဟုးဟုးဟးဟးဒုန့ၣ် လီၤမၢ်လၢကၠီနီၤ. OK တၢ်တခါဒ်န့ၣ် ကဲ dynamic မးနီၤ dynamic လၢတၢ်သီၣ်သဲၣ်ဖးလၢအကဆိးဆိးကတ့လၢပ ဟးလူၤမၤပျီမၤရှဲတန့ၢ်ဘၣ်ဒုန့ၣ် အဝဲမၤစၢၤဘၣ်မးနီၤ တၢ်လၢ EQ dynamic န့ၣ်မးနီၤ. OK တၢ်တခါဒ်န့ၣ် ကဲ ozone dynamic အဂ့ၤဒိၣ်မးနီၤ. OK မ့ၢ်ဝံၤလီၤဒုန့ၣ် ပကလဲၤလၢ ozone image, image တခါဒုန့ၣ် ယသူအီၤဘၣ်ဃးဒီး နကပာ်တၢ်ကလုၢ် တၢ်ကလုၢ်အလဲၢ်အံၤမးနီၤ နကပာ်လၢတၢ်ခၢၣ်သး နကဒုးပြါထီၣ်လၢတၢ်နၢထံးယၤမးနီၤ. ဝဲန့ၣ်န့ၣ် OK ကလဲၤကနၣ်ပၠးနီၤ. ဘၣ်မနုၤဃိလဲၣ် အခါအံၤန့ၣ်နီၤ တၢ်ကလုၢ်ဒ်သိးဒီး vocal န့ၣ် ယအဲၣ်ဒိးဒုးဟးထီၣ်ဖဲပှၤခိၣ်ဒိသၣ်လိၤလိၤလီၤမးနီၤ. နမ့ၢ်ကနၣ်ဒီး earphone ခံပာ်လၢာ်န့ၣ် နကနၢ်ဟူဖဲ ဒ်သိးဒီးပှၤကလုၢ်န့ၣ် အအိၣ်ဖဲနမဲာ်ညါလီၤမးနီၤ. Style လဲၤသးဒ်န့ၣ် ဘၣ်ဆၣ်နာ်အံၤ နမ့ၢ်ဒုးပြါအီၤန့ၣ် နမ့ၢ်အဲၣ်ဒိးမၤပြါအီၤလၢအစ့အထွဲသ့ၣ်န့ၣ်မးနီၤ တၢ်ကလုၢ်န့ၣ် ကလဲၤလၢပှၤနၢ်ကုစ့ထွဲ vocal, main vocal တခါန့ၣ်မးနီၤ. သနာ်က့သ့ၣ်န့ၣ် ဒိးသန့ၤအသးလၢတၢ်သးဝံၣ်တယုၢ်တယုၢ်ဖီခိၣ်ယၤဒီး ကွၢ်ဖဲ ဒီပုၢ်ဝဲၢ်တံၤသကိးဖိသ့ၣ် နသုကးလီၤ သုဃုထၢန့ၢ်လီၤမးနီၤ. တၢ်တခါန့ၣ် မတဂၤမးတဟံးသံကးလၢနကဘၣ်မၤကၢန့ၣ်လီၤ. မ့ၢ်မၤကၢန့ၣ်တန့ၢ်ဘၣ် ပှၤကဖီၣ်နၤလီၤ တအိၣ်နီတဂၤဘၣ်မးနီၤ. OK နီၤ ကနၣ်ယါနီၤ. အဝဲအံၤန့ၣ် ယကပ့ၤဘျီဒုန့ၣ် အကပ့ၤကအိးထီၣ်ယါဒီးနီၤ ကနၣ် အိးထီၣ် သုကနၣ်လီၤဆီဘၣ်သုယၤ ဘၣ်သ့ၣ်သ့ၣ်သုကနၣ်ဒုသုတယာ်တဘၣ်ဘၣ်မးနီၤ. တၢ်အဟဲခီဖျိလၢယ phone တဆီလီၤအဃိသတးန့ၣ် နီၢ်ကစၢ်န့ၣ် ယကဘၣ်ထုးထီၣ်မုၢ်မုၢ်နီၢ်နီၢ်မးတၢ်ဒုး ဘၣ်ဆၣ်န့ၣ် ယနဲၣ်ပၠးအဒိတၢ်လီၤယၤဒီးနီၤ ဒ်သိးတံၤသကိးဖိသ့ၣ်ကနၢ်ပၢၢ်အဂီၢ်န့ၣ် အဝဲဒၣ် တုၤလၢယပ့ၤလီၤဒုန့ၣ် တၢ်ကလုၢ်န့ၣ် အဝဲသီၣ်မၤသးသီၣ်ပြါထီၣ်တစဲးဖိမးနီၤ. သီၣ်လီၤဂာ်သီၣ်လၢအစ့အထွဲအတလီၤတံၢ်ဘၣ်. တုၤလၢယအိးထီၣ်ဘျီဒုန့ၣ် အဝဲသီၣ်ဝဲဒၣ်လိၤလိၤဖဲယမဲာ်ညါလီၤမးနီၤ တၢ်ကလုၢ်န့ၣ်. အဃိန့ၣ် ပ focus ဘၣ်ပှၤကလုၢ် ထံဆးဒိၣ်ထီၣ်မးနီၤ. ပမ့ၢ်ဘၣ်တဲန့ၣ် လီၤဂာ်ဒ်သိးဒီး တၢ်တခါပမ့ၢ်ကွၢ်အီၤဒီး ပကွၢ်ထံထံဆးဆးဖဲ သ့ၣ်လၣ်တဘ့ၣ်ဒီးသ့ၣ်လၣ်တဘ့ၣ်န့ၣ်လီၤ. ယန့ၣ်မးနီၤ အ style လဲၤသးဒ်န့ၣ်. OK မးနီၤ ယသူဒုယသူပှဲၤပှဲၤအံၤ တတၢန့ၣ် EQ မးနီၤ မ့ၢ်ခံခါတခါန့ၣ် ပ mastering ဒၣ်န့ၣ် တတၢန့ၣ် EQ ပမၤလီၤမၢ်အံၤဝဲဒၣ် အ noise frequency သ့ၣ်နၤသ့ၣ်လၢပတကးဘၣ်မးနီၤ. ခံခါတခါန့ၣ် ယသူဝဲဒၣ် dynamic compressor မးနီၤ. န compress လီၤဒၣ်နၤဂ့ၤသ့ၣ်န့ၣ်နီၤ ဒ်သိး အဝံၣ်အဆၢအထုးကၠီသ့ၣ်တဖၣ်န့ၣ် တလီၤမၢ်ဘၣ်မးနီၤ. မ့မ့ၢ်လၢ ozone image ဟီဒုန့ၣ် ပမ့ၢ်က ပပာ်တၢ်ကလုၢ်လၢပမဲာ်ညါလိၤလိၤဧါ ပကပာ်လၢပနၢ်ကုခံပာ် ပာ်သ့မးနီၤ. ကဲတုၤလၢယ တီၣ်ထီၣ် master အီၤဒုန့ၣ် ယသူ ozone ယသူစမ်းပြဝဲ ozone master ယဲလီၤမး. လၢညါခါန့ၣ် ယသူအါလၢ T-Rex 6 ဧါ ယသူအါတၢ်တခါန့ၣ်မးနီၤ. အခါအံၤ ozone 12 ပီၣ်ထီၣ်ဘျီဒုန့ၣ် ယသူပၠးဝဲန့ၣ် ယကနၣ်ပှၢ်ဖးမုာ်ညါနီၤ ဖးပာ်လၢပှဲၤညါ. နမ့ၢ်ဒ့လၢ pop အီၤဒီး နဃုထၢန့ၢ်အီၤ pop န့ၣ်မးနီၤ. နမ့ၢ်ဒ့ rock ဧါ classic ဧါ modern ဧါမနုၤလဲၣ် အိၣ်လၢကၠီနီၤ jazz ဧါ funk ဧါမနုၤလဲၣ် န့ၣ်ခဲလၢာ်မးနီၤ. OK ယကအိးထီၣ်နီၤ ယကအိးထီၣ်ပၠးနသုအမဲာ်သၣ်တစဲးဝဲ. OK အ အဝဲအံၤဟီဒုန့ၣ် studio ဝဲလၢ Ozone 12 အဝဲန့ၣ် အမူပှၢ်ဖးဒိၣ်မးနီၤ, ဟဲကိးကွံာ်န့ၣ် နဟံးန့ၢ်တၢ်န့ၣ်န့ၣ် အဒီဒူၣ်အံၤ နဃုထၢဝဲဖဲ အထီၣ်သီသ့ၣ်နၤသ့ၣ်ပာ်ဒီဒူၣ်ယမးနီၤ, ဝဲဖဲအီၤဒုန့ၣ် ယသူဒီး ယသူဖဲ dynamic တကထြၢမးနီၤ, တဂၤဒီးတဂၤတဒ်သိးဘၣ်မးနီၤ, ပှၤလၢတသူလၢၤဘၣ်သ့ၣ်အိၣ်ယဲ ယကတီၢ်ထီၣ်လီၤ ကလဲၤလၢ ပကမၤဒိၣ်ထီၣ်လီၤမးနီၤ, ဘၣ်ယိၣ်လၢကသဲၣ်ဖးအဃိသတးန့ၣ် ယဆီၣ်တယီၤဒီး dynamic EQ ဒ်သိးဒီး ခဲထီၣ်အရသာသ့ၣ်ကဝံၣ်ထီၣ်ဒ်သိး တၢ်တဂ့ၤသ့ၣ်တဖၣ်န့ၣ် ကဆီၣ်လီၤအဂီၢ်မးနီၤ, မ့ၢ်လီၤဒုန့ၣ် ယသူကဒီးဝဲဒၣ်ဒ်သိးဒီး low mid high လၢ တဘၣ်ဂီၢ်ဘၣ်မးနီၤ, ပကနၣ်ဒ်သိးဒီးကဘၣ်ဂီၢ်ဒိၣ်ထီၣ်န့ၣ် သုးဒိၣ်သုးဆံးလီၤ ယကန့ၣ်မးနီၤ, low mid high ဘၣ်ဃးလၢအဝဲဒၣ် အအိၣ်လၢတၢ်ကဆိးပူၤန့ၣ် ဒ်သိးဒီး ပကတဲယလဲၣ်နီၤ, low န့ၣ် အသီၣ်မ့ၢ်စှၤဒီးပတီၢ်ဒိၣ်ထီၣ် ဘၣ်ဆၣ်နာ်အံၤန့ၣ် ဒိၣ်ထီၣ်နာ်အံၤသ့ၣ်န့ၣ် လၢတသဲၣ်ဖးဘၣ်တကါမးနီၤ, mid နာ်အံၤသ့ၣ်န့ၣ် ကန့ၣ်လီၤ, ပလီၢ်ကီၢ် mid အါထီၣ်ဒီးပတီၢ်အါထီၣ် ဘၣ်ဆၣ်နာ်အံၤသ့ၣ်န့ၣ် တဘၣ်လိၣ်သဲၣ်ဖးဘၣ်မး ကန့ၣ်မးနီၤ, အဃိသတးန့ၣ် လၢအမဲာ်ညါနာ်အံၤသ့ၣ်န့ၣ် ပခန့်ဃာ်ဒီး compressor မးနီၤ, compressor ဒုးအရ့ဒိၣ်မးနီၤ, ဘၣ်ခန့်ဃာ်, ကမ့ၢ်ဝံၤဘျီဒုန့ၣ်နီၤ ယသူဝဲဒၣ် bass control မးနီၤ, bass control တၢ်တခါအံၤန့ၣ် အဂ့ၤမးနီၤ, ဖးဂ့ၤညါ bass control န့ၣ်, သီၣ်ဒိၣ်ထီၣ်လံနီၤ, ယအိးထီၣ် ယတီၢ်ထီၣ်ဃာ် master ဝံၤလံမး, အဃိသတးန့ၣ် ယအိးထီၣ် master လီၤဒုန့ၣ် အဝဲသီၣ်ဒိၣ်ထီၣ်လံနီၤ, ဖဲမုၢ်ကသီၣ်ဆံးလီၤန့ၣ်နီၤ. အဝဲဘၣ်ဃးလၢ bass control ဒုန့ၣ် ပတၢ်သးဝံၣ်တဘျီတခီၣ်န့ၣ် bass ဒီး drum န့ၣ် အခီၣ်ယီၢ်န့ၣ် အတဘၣ်ဂီၢ်လိာ်သးဒိၣ်ဒိၣ်ဘၣ်မးနီၤ, တပိာ်မံလိာ်သးအါဘၣ်, အဃိသတးန့ၣ် ပဟဲဆ့ၣ်ဂ့ၤဖဲအံၤ အိၣ်လၢ pan အိၣ်မးနီၤ, balance အိၣ်မးနီၤ, ခီပညီန့ၣ် drum ခီၣ်ယီၢ်ဒီး bass န့ၣ် လဲၤသးထူ ထူ ထူဘၣ်လိာ်သးမးနီၤ, နကွၢ်ပၠးနီၤ, အံၤနသုဘၣ်ကွၢ်ဖဲ တၢ်ခၢၣ်သးတလိၣ်အံၤန့ၣ် တၢ်လါလါတတိၢ်အံၤန့ၣ် အဝဲမ့ၢ်စံၣ်ဖဲတၢ်ခၢၣ်သးအံၤန့ၣ် ဘၣ်လီၤ, မ့ၢ်တဟးထီၣ်လၢ စံတခါအံၤချၢဘၣ်န့ၣ် OK လီၤမးနီၤ, တၢ်သးနကွၢ်ဒီးနမဲာ်ချံယဲ မ့ၢ်လီၤဒုန့ၣ် နဘၣ်ကနၣ်ဒီးနနၢ်ကုယံၤမး, နဘၣ်ကနၣ်ထံထံဆးဆးမးနီၤ, တၢ်သ့ၣ်တဖၣ်အံၤ နဘၣ်ကနၣ်ဒီး earphone န့ၣ် နမ့ၢ်ကနၣ်ဒီး earphone န့ၣ် ဂ့ၤဒိၣ်မးနီၤ. OK နီၤ, အဝဲဒၣ်န့ၣ် ယဆိကမိၣ် တံၤသကိးဖိသ့ၣ် သုတယာ်ဘၣ်ကဘၣ်လီၤမးနီၤ, အဝဲတၢ်တခါအံၤဒုန့ၣ် ပ balance အီၤမးနီၤ, ဘၣ်ဃးလၢ bass ဖဲအံၤန့ၣ် ယသူကဒီး image လၢယခီဖျိလၢယကတီၢ်ထီၣ်က့ၤလၢယတဆီဖိသးန့ၣ် ယသူလီၤတံၢ်အါထီၣ်တထံၣ်ဒီးမးနီၤ, မၤလီၤတံၢ်န့ၢ်အီၤဘၣ်ဃးလၢဖဲမုၢ်က vocal တခါန့ၣ်မးနီၤ, ဘၣ်ဃးလၢတၢ်ကလုၢ်, တၢ်တခါအံၤဒုန့ၣ်, တၢ်တခါအံၤန့ၣ်အီၤဒု အဂ့ၤတခါနီၤ ဒီပုၢ်ဝဲၢ်တံၤသကိးဖိသ့ၣ်နီၤ, အဝဲကကဲထီၣ်ဝဲဒၣ် အဝဲမၤ smooth ထီၣ်နတၢ်သးဝံၣ်ဒီတယုၢ်အံၤန့ၣ်မးနီၤ, ဒ်သိးဒီးန drum ခံမ့ၢ်ဂ့ၤ hi-hat share သ့ၣ်မနုၤသ့ၣ်, တၢ်ကလုၢ်ခဲလၢာ်ခဲဆ့န့ၣ်, တၢ်တခါအံၤနဟ့ၣ်ထီၣ်မ့ၢ်အါန့ၣ်န့ၣ်, အဝဲကသီၣ်ဆှံဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်မးဒိၣ်ထီၣ် သနာ်က့သ့ၣ်န့ၣ်, ကွၢ်လၢပစံးအဖီခိၣ်လီၤမးနီၤ, ကွၢ်ဖဲအလိၣ်ပဖီခိၣ်ဒီးပသူဒုးဂ့ၤကတၢၢ်လီၤယၤဒီးနီၤ, ယကဒုးနဲၣ်နသုနီၤ, သုကနၣ်ယၤယၤ အဝဲအံၤတအိၣ်နီတစဲးဘၣ်နီၤ. သုနၢ်ဟူမ့ၢ်ဧါနီၤ, တုၤလၢမ့ၢ်အိၣ် zero ဘျီဒုန့ၣ် လၢယဒ့ပာ် original အဝဲနုာ်လီၤန့ၣ် အသီၣ်ကဒုမးနီၤ, ကနၣ်. အဝဲယဝံၤထီၣ်လံမးနီၤ, ယဝံၤထီၣ်လီၤ သီၣ်ဆှံထီၣ်တထံၣ်ဃီလီၤ, သနာ်က့သ့ၣ်န့ၣ်နီၤ, ပဟ့ၣ်ထီၣ်မ့ၢ်အါတလၢန့ၣ် ခဲကိးသီၣ်ဆှံဒိၣ်တလၢကဆဲးဘၣ်ပှၤနၢ်ကုသ့ၣ်မနုၤသ့ၣ်ကအိၣ်ယံၤမးနီၤ, တၢ်တခါန့ၣ်အီၤဒုန့ၣ် ပဘၣ်ကနၣ်ဒီး earphone ဘျီဒုန့ၣ်, ဖဲလၢပ mix down တၢ်ခါန့ၣ် အဂ့ၤကတၢၢ်န့ၣ်နီၤ, ပကနၣ်ပၠးဒီးပှၤတၢ်သးဝံၣ်နီတယုၢ်လၢ ပိာ်မံလိာ်သးဒီးပတၢ်သးဝံၣ် ပဒ့ပတၢ်သးဝံၣ် style ယကါအံၤမးနီၤ. OK, တၢ်ခါကလဲၤသးလၢ slow rock မးနီၤ. အဒိကဲ ပှၤတၢ်သးဝံၣ်မ့ၢ်အိၣ်တယုၢ်န့ၣ် နလဲၤ download န့ၣ် မ့ၢ်လီၤဒုန့ၣ် နဟဲ အိးထီၣ်ပှၤတၢ်သးဝံၣ်တယုၢ်န့ၣ်က့ၤ, မ့ၢ်လီၤဒုန့ၣ် အိးထီၣ်နတၢ်သးဝံၣ်လၢန miss အီၤက့ၤ, နထိၣ်သတြီၤမ့ၢ်နီၤ, ခံခါန့ၣ်န့ၣ် OK, ဖဲအသ့တသ့မ့ၢ်နီၤ, ဘၣ်သ့ၣ် ပှၤဝဲဒၣ်ပှၤ studio ဂ့ၤ ပှၤဒ့ဘၣ် ပှၤတၢ်ဒ့တဖျၢၣ် လၢ dollar 200 300 မ့ၢ်ဧါ, ပှၤတၢ်ဒ့တဖျၢၣ်မးလီၤလီၤပ studio ဒီတဖျၢၣ်လံဒီးမ့ၢ်ဧါ, ပလဲၤထိၣ်သတြီၤသးဒုတဘၣ်ဘၣ်မ့ၢ်, ဘၣ်ဆၣ်နာ်အံၤန့ၣ် ဖဲအဘူးကတၢၢ် ပကဂုာ်ကျဲးစၢး mix ပတၢ် mastering ပတၢ်န့ၣ် ဖဲအဘူးဒီးအတၢ်သးဝံၣ်မ့ၢ်နီၤ, မ့ၢ်တလီၤဂာ်ခဲလၢာ်ဘၣ်နာ်အံၤသ့ၣ်န့ၣ် ပပိာ်သန့ၤထီၣ်သးဒီးအီၤ မ့ၢ်န့ၢ်တစဲးဖိ ပတၢ်မ့ၢ်ဂ့ၤထဲထဲန့ၣ်န့ၣ် ဃးဃ့ညါလံမ့ၢ်နီၤ, ယအဲၣ်ဒိးတဲန့ၣ် ကန့ၣ်မ့ၢ်နီၤ, အဃိသတးန့ၣ် ပှၤဝဲဒၣ်ပှၤတၢ်ဒ့တဖျၢၣ်ဖျၢၣ်လၢ နစ့ယိၤလၢကလီၢ်မ့ၢ်ဧါနီၤ, ပှၤဒ့လီၤတၢ်ယိၤ studio ကိၤလၤဝါဒူၣ်န့ၣ်မ့ၢ်နီၤ, dollar လၢ 200 300 မ့ၢ်ဧါ, ပလဲၤထိၣ်သတြီၤသးဒုတသ့ဘၣ်မ့ၢ်နီၤ, အဃိသတးန့ၣ် ပှၤတၢ်ဒ့တဖျၢၣ်အပှ့ၤန့ၣ်မးန့ၣ် လီၤလီၤပဝဲဒၣ်ပ home studio တဖျၢၣ် ဒီတဖျၢၣ်အပှ့ၤလံမ့ၢ်နီၤ. OK နီၤ, အဝဲန့ၣ် ယအဲၣ်ဒိးတဲဒုးသ့ၣ်ညါဒီပုၢ်ဝဲၢ်တံၤသကိးဖိသ့ၣ် ဘၣ်ဆၣ်န့ၣ် တလိၣ်သးဆံးဘၣ်နီၤ, တလိၣ်သူၣ်ဆံးသးဆံးဘၣ်, ကျဲးစၢးကယီကယီန့ၣ် ဝဲကဲထီၣ်လီၤ. အခါအံၤနာ်အံၤသ့ၣ်န့ၣ် ယဲတမ့ၢ်လၢယတၢ်ဖိတၢ်လံၤတဖျၢၣ်ဖျၢၣ်လၢအယကန့ၣ်ဒုတအိၣ်ဘၣ်မ့ၢ်နီၤ, အဃိသတးန့ၣ် ပမၤလၢ တၢ်လၢ်ဖိလီၤ, ပဘၣ်ကနၣ်မ့ၢ်အါ လူၤဃုမၤလိမ့ၢ်အါ ဟ့ၣ်လီၤသးမ့ၢ်အါန့ၣ် ကဲဘျုးဖးဒိၣ်လီၤမ့ၢ်နီၤ, အဲၣ်ဒိးဟ့ၣ်ဂံၢ်ဘါန့ၣ် အဝဲမၤလိထီၣ်ပှၤဖးဒိၣ်လီၤ. လီၤတခီပပှ့ၤတၢ်ဖိတၢ်လံၤဖးဒိၣ်ဖးတံၢ်န့ၢ်နၤအံၤသ့ၣ်န့ၣ်နီၤ, ဆောင်ခါတဘ့ၣ်လၢ ပာ်လီၤစ့ယိၤလၢကလီၢ်နၤအံၤသ့ၣ် နဖီၣ်မ့ၢ်တဘၣ်ဘၣ်ဘျီဒုန့ၣ် အကဲတၢ်ကီလီၤလီၤလီၤမ့ၢ်နီၤ. အနးဒိၣ်မ့ၢ်ဒံးနပှ့ၤ အဝဲဒၣ် ဆောင်ခါလၢတဖျၢၣ် 200 300 ဒၣ်ဒံးမ့ၢ်နီၤ, ယအဲၣ်ဒိးတဲန့ၣ်. OK ဒီပုၢ်ဝဲၢ်တံၤသကိးဖိသ့ၣ် ယဆိကမိၣ် တဂီၢ်ညါန့ၣ်သုတယာ်ဘၣ်လံနီၤ, ယဲယတၢ်န့ၣ် ယကပာ်အီၤဖဲ 11 လီၤမ့ၢ်နီၤ, ယကနၣ်န့ၣ် ကနၣ်ပကသုးထီၣ်ကွၢ်တစဲးဖိတစဲးဖိနီၤ. ခဲဒၣ်ခါန့ၣ်ဝံၤလံနီၤ, ခါ မၤစ့မ့ၢ်စၢၤဧါ, OK နီၤ, တၢ်တခါအံၤဒုန့ၣ် လီၢ်ခံကတၢၢ်လၢပတီၣ်ဒိၣ်ထီၣ်တၢ်ကလုၢ်လီၤမ့ၢ်နီၤ. တီၣ်ဒိၣ်ထီၣ်တၢ်ကလုၢ်န့ၣ် နဟဲဃုထၢန့ၣ် compressor သ့ၣ်အိၣ်က့ၤ soft clip သ့ၣ်အိၣ်က့ၤနီၤ. အဝဲဒၣ်တဒူၣ်အံၤဒုန့ၣ် ကွၢ်လၢပကစၢ်ကၠးလီၤမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲဒီပုၢ်ဝဲၢ်တံၤသကိးဖိသ့ၣ်လၢနသုမ့ၢ်ပှ့ၤန့ၢ် Ozone 12 တခါအံၤဒု တအၢဘၣ်မ့ၢ်နီၤ, ဘၣ်ဃးလၢနတီၣ်ထီၣ် mastering န့ၣ် လၢနဒ့လီၤအခါန့ၣ်မးန့ၣ် ပကတဲယဲလဲၣ် သီၣ်ဝူဝါဝါအဒိ သီၣ်မ့ၢ်တ perfect ဘၣ်နၤအံၤသ့ၣ်န့ၣ် မ့ၢ်ဝၢ်လီၤလၢ Ozone 12 ပူၤန့ၣ် နမၤဂ့ၤထီၣ်အံၤန့ၢ်ဒီဒူၣ်မ့ၢ်နီၤ. သနာ်က့သ့ၣ်လၢနဒ့လီၤအခါန့ၣ် နမ့ၢ်ဒ့လၢဂ့ၤကတၢၢ်လၢအဆှံကတၢၢ်လၢအစဲကတၢၢ်ဟီဒုန့ၣ် မ့ၢ်နုာ်လီၤလၢ Ozone 12 ပူၤဒီး အဂ့ၤဒိၣ်ထီၣ်ဒီးဝဲန့ၣ် ကန့ၣ်မ့ၢ်နီၤ. OK တနံၤညါအံၤဟီဒုန့ၣ် ပကတဲပာ်စၢၤပှဲၤန့ၣ်လီၤမ့ၢ်နီၤ. ဝဲဒၣ်တံၤသကိးဖိလၢသူၣ်စဲသးစဲလၢမၤလိထီၣ်သးသီသီသ့ၣ်တဖၣ် ယဆိကမိၣ်ကကဲဘျုးလၢနသုဂီၢ်မ့ၢ်နီၤ. OK အိၣ်ဆူၣ်အိၣ်ချ့ကစၢ်ဆိၣ်ဂ့ၤကိးဂၤဒဲးနီၤ. See you ကီၢ်သူလ့ၤ.